ဂီၤနၤလၢအဂ့ၤ သမူသကိးသ့ၣ်, အဝဲအဲၣ်ဒိးတဲန့ၢ်သုတၢ်ဂ့ၢ်တၢ်ကျိၤတခါခံခါ, တနံၤညါအံၤ အဝဲ တၢ်ကဲထီၣ်သးဖဲမၠးဝတံၣ်မ့ၢ်နီၤ, တၢ်ကဲထီၣ်သးဖဲမၠးဝတံၣ်န့ၣ် အဝဲ Cobra ပှၤသုးဖိ လဲၤနုာ်လီၤဝဲဒၣ်လၢ တကါညီနီၤ လၢမၠးဝတံၣ်အဝ့ၢ်ပူၤ, ဒီးအဝဲ ခးသံဝဲဒၣ်ပယီၤသၢဂၤ, ဒီးမၤန့ၢ်ဝဲဒၣ်အကျိန့ၣ်လီၤ, သၢခိၣ်န့ၣ်လီၤ. ဘၣ်ဆၣ်ဒီးလၢမၤန့ၢ်ကျိန့ၣ် ခီဖျိလၢပယီၤအသုးသ့ၣ်တဖၣ်န့ၣ် အဝဲ ခးဝဲဒၣ်ကျိဒိၣ်အဃိသတးန့ၣ် အဝဲနုာ်လီၤတ့ၢ်ဝဲဒၣ်လၢ ကၠီၤသီကၠိ သီခါ ယစ့ အိစ့မ့ၢ်နီၤ, အိစ့န့ၣ် အဝဲဘၣ်သံဝဲဒၣ်တဂၤန့ၣ်လီၤ. အဝဲတၢ်ကစီၣ်အလၢအပှဲၤန့ၣ် သမၢဒိးဖးန့ၣ် နက့ၤဟံးဖဲအဝဲ ခေတ်သစ် Media ပူၤန့ၣ်အိၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ်ယဟံးန့ၢ်လၢ တၢ်ကစီၣ်လၢ ခေတ်သစ် Media ပူၤတခါန့ၣ်လီၤ. ဒီးဆူညါတခါန့ၣ် အဝဲယဟံးန့ၢ်စ့ၢ်ကီးလၢ ခေတ်သစ် Media ပူၤလီၤ. အဝဲန့ၣ်န့ၣ်လၢကရံၣ်နံၣ်ကီၢ်န့ၣ် အဝဲ ပထံၣ်ဘၣ်လၢခဲန့ၣ် ပယီၤထိဝဲဒၣ်သုးကျိၤန့ၣ် ခံဘိသၢဘိညါ, ဘၣ်ဆၣ်နာ်က့န့ၣ် KNDF ဒီး KA သ့ၣ်တဖၣ် ထုးထီၣ်ပာ်ဖျါဝဲဒၣ်လၢအဝဲသ့ၣ်တဖၣ်န့ၣ် ကွၢ်ဆၢၣ်မဲာ်ဝဲန့ၢ်ဂ့ၤဂ့ၤဒီး တြီတံာ်တာ်ဝဲဒၣ်ပယီၤန့ၣ် န့ၢ်ဝဲဒၣ်န့ၣ်လီၤ. ဒီးပယီၤန့ၣ်အဝဲ အတၢ်ဘၣ်ဒိဘၣ်ထံးအိၣ်ဒီဒူၣ် ဒီးအဝဲန့ၣ် ဖဲလၢဟဲလီၤအိၣ်လၢစခါ ဂ့ၤတဲဆီလီၤယံာ်ယံာ်ဝဲ အစခါဆၢကတီၢ်န့ၣ် အဝဲ ပှၤမၤန့ၢ်စ့ၢ်ကီး စခါန့ၣ်လီၤ. ဒီးပှၤမၤန့ၢ်စ့ၢ်ကီးအစခါ ဒီးတၢ်ဖိတၢ်လံၤ ဂီၢ်မုၢ်န့ၣ်လီၤ. အဝဲန့ၣ် ဒ်န့ၣ်အသိးစ့ၢ်ကီး လၢပကိတဲ အဝဲမကွ့တဲ တပၤစ့ၢ်ကီးန့ၣ် ပထံၣ်ဘၣ်လၢအဝဲန့ၣ် ဝါလမျိုးနယ်မ့ၢ်နီၤ, ဝါလမျိုးနယ်န့ၣ် အဝဲ ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် ထိဝဲဒၣ်အသုးကျိၤ အဆၢကတီၢ်န့ၣ် အဝဲ PDF ဖဲန့ၣ်သ့ၣ်တဖၣ်န့ၣ် အဝဲနုာ်လီၤဒီး အဝဲဒၣ်ပကတဲလဲၣ် ခိးကွဲဝဲဒၣ်ဒီးမဲာ် ဒီးပယီၤသုးန့ၣ် အဝဲသံစ့ၢ်ကီးဝဲဒၣ် 15 ဂၤတဘျီဃီန့ၣ်လီၤ. ဒီးအဃိသတးန့ၣ် ပထံၣ်ဘၣ်လၢကီၢ်ပယီၤပူၤခဲဒီတဘ့ၣ်ညါန့ၣ် ပယီၤသုးန့ၣ် သံကိးမုၢ်နံၤလီၤမ့ၢ် ပတဲသ့လီၤ. အဝဲန့ၣ်သံကိးမုၢ်နံၤဒဲးလီၤ. ဘၣ်ဆၣ်ဒီး တၢ်လၢတၢ်ကဟဲပိာ်ထွဲတၢ်ခံဆူမဲာ်ညါဒီး ပကသ့ၣ်ညါဒီးပကမၤဒ်လဲၣ်ဒီး ပတယာ်တဘၣ်ဘၣ်. နန့ၣ်ဒ်လဲၣ်လီၤက့ၤန့ၣ် အဝဲ တၢ်ဒုးတၢ်ယၤဒုးဆူၣ်လၢတၢ်လီၢ်ကိးပူၤဒဲးလီၤ. ဒ်သိးလၢသုးက့လွံၢ် PDF စ့ၢ်ကီးန့ၣ် တၢ်ကစီၣ်ထီၣ်ဝဲဒၣ်လၢအဝဲသ့ၣ်တဖၣ် မၤဝဲဒၣ်ပယီၤန့ၣ် မ့ၢ်တဲတၢ်ကတိၤလၢာ်န့ၣ် ဆါက့ၤ ဘၣ်ဆၣ်ဒီးမ့ၢ်တခါလၢအဝဲန့ၣ်န့ၣ် ကဘီယူၤဟီန့ၣ် ဟဲခးတၢ်ဖးညါမ့ၢ်နီၤ. အဃိသတးန့ၣ် အဝဲ မ့ၢ်ဝဲဒၣ်တၢ်တခါလၢအဝဲန့ၣ် ပကတဲထံဖိကီၢ်ဖိဒီးကမျၢၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲအဒိၣ်ကတၢၢ်လီၤမ့ၢ်နီၤ. ဒီးဆူမဲာ်ညါတထံၣ်န့ၣ် အဝဲပကထံၣ်ဘၣ်စ့ၢ်ကီးဒ်သိးအဝဲ ခါခီန့ၣ်မ့ၢ် ပကထံၣ်ဘၣ်စ့ၢ်ကီးဒ်သိးအဝဲ TNLA စ့ၢ်ကီး တၢ်ကစီၣ်အဝဲ ခေတ်သစ် Media ကွဲးထီၣ်ဝဲဒၣ်တၢ်ကစီၣ်တနံၤညါအံၤမ့ၢ်နီၤ. အဝဲကွဲးဒၣ်လၢ ဖဲအဝဲန့ၣ် ကၠီမဲအဟီၣ်ကဝီၤန့ၣ်မ့ၢ်နီၤ, ပယီၤသုးသ့ၣ်တဖၣ်န့ၣ် ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် အဆၢကတီၢ်န့ၣ် အဝဲ TNLA သ့ၣ်တဖၣ်နုာ်လီၤခးအီၤ, ဒီးအဝဲန့ၣ်မၤန့ၢ်ဝဲဒၣ်ဒၣ်ကျိန့ၣ်လွံၢ်ခိၣ်, မၤန့ၢ်ဝဲဒၣ်ဒၣ်ကျိလွံၢ်ခိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤလၢအဝဲတၢ်အိၣ်သးအဖီခိၣ်ဒီး ခဲအံၤတၢ်ဒုးတၢ်ယၤဖးဆူၣ်ညါမး, ဒ်သိးလၢ ထးခီပၤမ့ၢ်ဂ့ၤ, လၢအဝဲန့ၣ် လၢခီပၤမ့ၢ်ဂ့ၤ န့ၣ်အဝဲ ဖးဆူၣ်ညါ, ဒီးတၢ်လၢယအဲၣ်ဒိးတဲဂီၤလီၢ်ခံကတၢၢ်တခါလၢ အလီၤဆိကမိၣ် ဒီးလီၤစ့ဝံၤစါ, ခဲအံၤန့ၣ် ဘိၣ်နကါသ့ၣ်တဖၣ်န့ၣ် ခီဖျိလၢ NUG သ့ၣ်တဖၣ်တပာ်အီၤလၢတၢ်တီခိၣ်ရိၣ်မဲအဖီလာ်ဘၣ်အဃိသတးန့ၣ်န့ၣ် ခဲအံၤန့ၣ် အဝဲဖှဲးစံးထီၣ်ကဒါလၢ ပယီၤတၢ်ပၢၢ်ဆၢအကရၢလံ. အဃိသတးန့ၣ် NUG ဒီးကမၤသကိးတၢ်ဒီး ကလုာ်ဒူၣ်ခဲလၢာ်န့ၣ် တဘၣ်ဆိကမိၣ်အီၤထဲထဲနံၤညါတဂ့ၤမ့ၢ်နီၤ. မ့ၢ်ကွၢ်ထံက့ၤ အဝဲထဲလီၤ အမၤသကိးတၢ်ဒီးပယီၤကလုာ်မးန့ၣ် အတဖိးလိာ်အသးဘၣ်. ဒီးပမ့ၢ်တဲတၢ်ကတိၤလၢာ်န့ၣ် တၢ်လၢ NUG ဒီးလိၣ်ဒီးသ့ၣ်တဖၣ်န့ၣ် ဟဲထီၣ်ဒၣ်လၢ 2008 တၢ်ဘျၢအခိၣ်သ့ၣ်အဖီလာ်ခဲလၢာ်လီၤ. အဃိသတးန့ၣ် ကဲထီၣ်တၢ်တခါလၢတၢ်ဖးကီညါမး. အဃိသတးန့ၣ် ဘိၣ်နကါဆံးဝဲဒၣ်လၢဆံးတပျ့ၤဘၣ်. အဃိသတးန့ၣ် လၢစကဲလၢန့ၣ်ဘၣ်ဟီန့ၣ် အဝဲကရၢကရိထီၣ်လိာ်အသး, ဒီးကိးထီၣ်လိာ်အသးလၢကိးဝဲဒၣ်လၢ ဗမာတော်လှန်ရေးတပ်မတော် မ့ၢ်နီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် ကျဲးစၢးလံ, နပဝဲပှၤကညီဟီဒုးမ့ၢ် ပကဆဲးဖီၣ်လိာ်ပစုဒီး NUG ဧါ, ပတဆဲးဖီၣ်ဧါခီဒုးအိၣ်ဒၣ်လၢ ပှၤသူၣ်က့သးပှၢ်လၢတီခိၣ်ရိၣ်မဲသ့ၣ်တဖၣ်, မ့ၢ်တၢ်ကီတၢ်ခဲအိၣ်ဧါ, တၢ်ကီတၢ်ခဲတအိၣ်ဘၣ်, မ့ၢ်တၢ်ကီတၢ်ခဲ ကန့ၢ်ဧါ, ကွၢ်ဆၢၣ်မဲာ်ဝဲဒၣ်တၢ်လဲၤခီဖျိဝဲကန့ၢ်ဧါ တန့ၢ်ဧါခီဒုး အိၣ်ဒၣ်လၢ ပကခိးကွၢ် နးနးပှၤပှၤသ့ၣ်တဖၣ်ဒီး ပဒ်ပမ့ၢ်ကမျၢၢ်အသိးဒီး ပကကွၢ်သကိးမ့ၢ်နီၤ. ပမ့ၢ်တကွၢ်ဒီး ပမ့ၢ်တဲနါဆူၣ်ဒီး ကဲထီၣ်ဝဲဒၣ် တၢ်ဆူၣ်တၢ်မဲကန့ၣ် တဘျီတခီၣ်န့ၣ် တၢ်လၢပဆိကမိၣ်ပာ်ဒီး ပတတဲဒၣ်လဲာ် အကဲထီၣ်အသးသ့တၢ်ကီတၢ်ခဲန့ၣ်အိၣ်, ဒီးပတဲဖျါထီၣ်အီၤဒၣ်လဲာ်န့ၣ် အတကဲထီၣ်အသးလၢတၢ်ကီတၢ်ခဲဘၣ်န့ၣ်အိၣ်စ့ၢ်ကီး. အဃိသတးန့ၣ် မ့ၢ်တၢ်တခါလၢပဘၣ်ဆိကမိၣ်, ဒီးပကဘၣ်ပဲာ်ထံနီၤဖးအီၤ, ဒီးပကဘၣ်ဆိကမိၣ်ယိာ်ယိာ်လဲၢ်လဲၢ်မ့ၢ်နီၤ. ပမ့ၢ်တဆိကမိၣ်တၢ်ယိာ်ယိာ်လဲၢ်လဲၢ်ဒီး ပအိၣ်မံခ့မံတပ့ၤ ပအိၣ်အီၣ်ကီၢ်ခးကန့ၣ်ဒီး ကဲထီၣ်ဝဲဒၣ်တၢ်လၢအလီၤဘၣ်ယိၣ် ဒီးလီၤပျံၤလီၤဖုးန့ၣ်လီၤ. အဃိသတးန့ၣ် ဆူမဲာ်ညါဒီး ပကခိးကနၣ်သကိးကွၢ်, တၢ်အိၣ်သးကမၤသးဒ်လဲၣ်, တၢ်အိၣ်သးကလဲၤဒ်လဲၣ်. အဝဲမ့ၢ်ဒၣ်ကညီဖိကိးဂၤဒဲးအမူဒါ လၢကကွၢ်ဟုၣ်ကွၢ်စူၣ်ဝဲဒၣ် ပယီၤတၢ်အိၣ်သးန့ၣ် ကမၤသးဒ်လဲၣ် ကလဲၤသးဒ်လဲၣ်နီၤ. တၢ်ဘျုး.